တၢ်ဆိကတၢၢ်န့ၣ်ဒီး ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢအဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်တဂီၤညါအံၤအဃိန့ၣ်လီၤ. ဒီးမုၢ်တဂီၤအံၤန့ၣ်ဒီး ယစံးဘျုးဘၣ်စ့ၢ်ကီး ခိၣ်နၢ်သ့ၣ်တဖၣ်လၢဟ့ၣ်ယၤ တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. လၢတၢ်ဟဲတုၤအိၣ်တဘျီအံၤန့ၣ် တမ့ၢ်ဝဲဒၣ်တၢ်ဘၣ်ဆဲးဘၣ်တီဘၣ်, မ့ၢ်ဝဲဒၣ်ကစၢ်ယွၤတၢ်သုးတၢ်ကျဲၤလၢယဂီၢ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ မုၢ်တဂီၤအံၤ မ့ၢ်ကဒ်ပသရၣ်မုၣ်လၢအဖးထီၣ်ဝဲဒၣ်လံာ်စီဆှံခံဆၢအသိးန့ၣ်ဒီး မုၢ်တဂီၤအံၤန့ၣ်ဒီး ယဃုထၢဝဲဒၣ် တၢ်ဂ့ၢ်ဖိလၢအမ့ၢ်ဝဲဒၣ် မူလၢတၢ်နာ်, မူလၢတၢ်နာ်န့ၣ်လီၤ. တၢ်ကတိၤလၢညါဖိတစဲးန့ၣ်လီၤ. တၢ်သးဝံၣ်ဖိအိၣ်ဝဲဒၣ်တယုၢ်န့ၣ်လီၤ. အဖျၢၣ်ဖိတဲဘၣ်ပှၤဒ်အံၤ, ပီၣ်လဲၣ်ဂီၤမ့ၢ်အိၣ်နိးလၢပမဲာ်ညါ, ယရံးဃိမ့ၢ်ကီဘၣ်ဆၣ်, အိၣ်ဃိကလာ်မူလၢတၢ်နာ်, ယွၤကမၤတၢ်လီၤလးန့ၣ်လီၤ. ဘၣ်ဃးဒီးတၢ်ကတိၤလၢအမ့ၢ်ဝဲဒၣ် တၢ်နာ်တဖျၢၣ်အံၤန့ၣ် ကတိၤတၢ်န့ၣ် အကလုၢ်သီၣ်ဝဲဒၣ်ဒိၣ်နီၢ်မးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 တဲဘၣ်ပှၤဒ်အံၤလီၤ. မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ဒ်န့ၣ်အသိး လၢဧ့ၤဘြံၤအဆၢဒိၣ် 11 အဆၢဖိ 1 န့ၣ်တဲဘၣ်ပှၤဒ်အံၤလီၤ. ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၢ်အတၢ်သန့ၤပသးဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါန့ၣ်လီၤ. ဘၣ်ဃးဒီးတၢ်စူၢ်တၢ်နာ်အခီပညီစံးတၢ်န့ၣ် မ့ၢ်တၢ်နာ်လၢနတသ့ၣ်ညါဘၣ်လၢအကဟဲကဲထီၣ်အသးဒ်လဲၣ်ဘၣ်, ဘၣ်ဆၣ်န့ၣ် နသ့ၣ်ညါလၢအကဟဲကဲထီၣ်န့ၣ်လီၤ. တၢ်ကွဲးဖိဝဲဒၣ်တခါဒ်အံၤလီၤ. တဲဒၣ်တၢ်လၢတၢ်နာ်န့ၣ် မ့ၢ်ဝဲဒၣ် မ့ၣ်အူဒၢစိာ်စုတဖျၢၣ်လၢအအိၣ်လၢပှၤယိာ်တၢ်ခံတဖျၢၣ်, ဟ့ၣ်ထီၣ်ဝဲဒၣ်တၢ်ကပီၤခဲလၢာ်ခဲဆ့ မ့တန့ၢ်တဘျီဃီဘၣ်ဆၣ်သနာ်က့န့ၣ် အဝဲဟ့ၣ်ထီၣ်ဝဲဒၣ်တၢ်ကပီၤလၢလၢလၢလီၢ်လီၢ်လၢ ခီၣ်ခါအသီတခါအတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အဃိန့ၣ်ဒီး လၢပကမူလၢတၢ်နာ်အပူၤ ဒ်သိးအံၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်တဂီၤအံၤ ပတၢ်ဂ့ၢ်လၢအစံးဘၣ်ပှၤလၢ မူလၢတၢ်နာ်အသိးန့ၣ်ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး တၢ်ဂ့ၢ်ဖိဒ်လာ်အံၤအသိးန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ် ကမ့ၢ်ဝဲဒၣ် တၢ်နာ်အိၣ်ပာ်လၢပပူၤ, တၢ်နာ်အိၣ်ပာ်လၢပပူၤ. ဘၣ်ဃးဒီးတၢ်နာ်န့ၣ် တလိၣ်လၢပကဘၣ်ဟးဃုအီၤဆူစုနုၤ, ဒီးန့ၣ်အသိးတလိၣ်လၢပကဘၣ်ဃုအီၤဆူလီၢ်အယံၤဘၣ်, ဒီးအလီၢ်တအိၣ်ဘၣ်န့ၣ် မ့ၢ်လၢယွၤကတီၤပာ်ဆၢန့ၢ်ပှၤတၢ်နာ်လၢ ပဝဲတဂၤဘၣ်တဂၤအသးကံၢ်ပူၤစုာ်စုာ်အဃိန့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 3 ခးတဲဘၣ်ပှၤဒ်အံၤလီၤ. မ့မ့ၢ်ဒ်ယွၤဟ့ၣ်နီၤတၢ်နာ်လၢပှၤတဂၤဒီးတဂၤအသိးန့ၣ် ဘၣ်သုသးဖဲအဘၣ်အဘၣ်တက့ၢ်. အဃိဒီး ပသ့ၣ်ညါဝဲဒၣ်လၢ တၢ်စူးကါတၢ်နာ်လၢအအိၣ်လၢပသးပူၤအံၤ အဘျုးအိၣ်ဝဲဒၣ်အါမးအဃိန့ၣ် ပကြၢးပာ်သူၣ်ပာ်သးလၢအဂ့ၢ်, ဒီးမ်ပကမၤကပျီထီၣ်အီၤတက့ၢ်. ဒီးဒ်န့ၣ်အသိးကြၢးစ့ၢ်ကီးလၢ ပကဘၣ်ခံကွၢ်ဆီကွၢ်က့ၤပသးလၢ တၢ်နာ်လၢအအိၣ်လၢပသးကံၢ်ပူၤအံၤ မ့ၢ်အလီၤဂာ်ဒီး ဘုလီၢ်အမ့ၣ်အူလံဧါ န့ၣ်လီၤ. တဲဒၣ်တၢ်လၢဘုလီၢ်အမ့ၣ်အူန့ၣ်ဒီး တုၤမ့ၢ်အကဲထီၣ်သီသီအခါန့ၣ် အတၢ်ကဲကပီၤန့ၣ် ဂ့ၤဒိၣ်မး, ဘၣ်ဆၣ်သနာ်က့န့ၣ် အဝဲဂ့ၤဝဲဒၣ်လၢတစှၤကိာ်အတီၢ်ပူၤန့ၣ်လီၤ. ဒီးအဝဲန့ၣ် တကပီၤဝဲဒၣ်ယံာ်ယံာ်ဘၣ်. အဃိန့ၣ်ဒီး လၢတၢ်နာ်အံၤ မ့ၢ်ဝဲဒၣ်တၢ်ဂ့ၢ်ကီ, မ့မ့ၢ်လၢပယီၤကျိာ်န့ၣ် ကိုယ်ခံစွမ်းအား တခါလၢ ကစၢ်ယွၤကတီၤပာ်ဆၢလၢပသးကံၢ်ပူၤ လၢပကတြီဆၢဝဲဒၣ် တၢ်အၢတၢ်နးလၢအကဟဲတုၤအိၣ်ပှၤတဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ 53 အဆၢဖိ 3 န့ၣ်တဲဘၣ်ပှၤဒ်အံၤလီၤ. လဲၤကမၣ်လံခဲလၢာ်လံ, ဘၣ်အၢလံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤဧိၤတအိၣ်ဘၣ်. ဒီးဒ်န့ၣ်အသိးလီၤ, တၢ်ဆၢကတီၢ် တၢ်မၤအသးဒီးပှၤခဲအံၤန့ၣ် ပသ့ၣ်ညါပဝဲဒၣ်ကိးဂၤလီၤ. ပှၤတနီၤန့ၣ်ဒီးပသ့ၣ်ညါဘၣ်လၢ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံကီၢ်တၢ်မၤအသး, ဒီးဒ်န့ၣ်အသိးလီၤ, လၢလဲၣ်ရှ့ခဲအံၤန့ၣ် ပသ့ၣ်ညါဘၣ်လၢပှၤတနီၤနီၤန့ၣ်ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ထံဒိၣ်နိယွၤသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်သ့ၣ်တဖၣ်အံၤအဖီခိၣ်န့ၣ် ပသးဟးဂီၤအလီၢ်တအိၣ်ဘၣ်. မ့မ့ၢ်တခီန့ၣ် ပကဘၣ်ဒုးကပီၤထီၣ်တၢ်နာ်လၢအအိၣ်ပာ်ဆၢဝဲဒၣ်လၢပသးပူၤ, ပမ့ၢ်မၤဒ်န့ၣ်ဒီး ယွၤဘၣ်အသးလၢပှၤသ့ဝဲဒၣ်န့ၣ်လီၤ. အဃိန့ၣ်ဒီးပဝဲကိးဂၤဒဲး မ်ပကမၤလီၤတံၢ်လၢ်ဘၣ်တၢ်နာ်လၢအအိၣ်ပာ်ဆၢလၢပပူၤကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဂ့ၢ်ခံဘီတဘီန့ၣ်ကမ့ၢ်ဝဲဒၣ် တၢ်နာ်အဃိ ပဘၣ်တၢ်ပာ်တီပာ်လိၤပှၤ, တၢ်နာ်အဃိ ပဘၣ်တၢ်ပာ်တီပာ်လိၤပှၤ. တၢ်နာ်အပၢ်လၢမ့ၢ်ဒၣ်စီၤအၤဘြၤဟၣ်န့ၣ် တၢ်ကွဲးစီဆှံစံးဝဲဒၣ်ဒ်အံၤလီၤ. လၢ 1 မိၤၡ့အဆၢဒိၣ် 15 အဆၢဖိ 6, ဒီးအဝဲဒၣ်နာ်ယွၤ, ဒီးတၢ်ပာ်ကဲအတၢ်နာ်လၢတၢ်တီတၢ်လိၤလၢအဂီၢ်လီၤ. ဒ်န့ၣ်အသိးလံာ်ရိမ့ၤအဆၢဒိၣ် 10 အဆၢဖိ 9, 10 တဲဘၣ်ပှၤဒ်အံၤလီၤ. အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အဂ့ၢ်ဒ်အံၤ, လၢယသးန့ၣ် ပစူၢ်က့ၤနာ်က့ၤတၢ်, တုၤတၢ်တီတၢ်လိၤ, ဒီးလၢပထးခိၣ်အတၢ်အၢၣ်လီၤအီလီၤ, တုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒ်န့ၣ်အသိးလံာ်ရိမ့ၤအဆၢဒိၣ် 4 အဆၢဖိ 7, 8 တဲဘၣ်ပှၤဒ်လီၤ. ပှၤလၢအတၢ်ကမၣ်ပျၢ်လံ, ဒီးအတၢ်ဒဲးဘးကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤကညီလၢ ယွၤတပာ်ပာ်တၢ်ဒဲးဘးလၢအလိၤတဂၤန့ၣ် ဘၣ်ဆိၣ်ဝဲလီၤ. ဘၣ်ဃးဒီးတၢ်နာ်န့ၣ် အိၣ်ဝဲဒၣ်ခံကလုာ်ဒဲး, တၢတကလုာ်န့ၣ် မ့ၢ်ဝဲဒၣ် နာ်န့ၢ်စၢၤပှၤဂၤ ကိုယ်စားပြု, ခံကလုာ်တကလုာ်အံၤန့ၣ် တဲဒၣ်လၢ နီၢ်ကစၢ်သးပူၤတၢ်နာ် ကိုယ်တွေ့ယုံကြည် န့ၣ်လီၤ. ဘၣ်ဃးဒီးတၢ်နာ်စၢၤချံအံၤန့ၣ် အတၢ်လီၤစၢၤအံၤအိၣ်ဒီးအဘျုးအဖှိၣ်အဒိၣ်အအါလီၤ. စီၤပီလူးန့ၣ် အဝဲတဲဘၣ်ဝဲဒၣ် ပှၤကလၤတံဖိသ့ၣ်တဖၣ်ဒ်အံၤလီၤ. ဖဲကလၤတံအဆၢဒိၣ် 3 အဆၢဖိ 6 တဲဝဲဒၣ်ဒ်အံၤ, ဒ်န့ၣ်အသိးစီၤအၤဘြၤဟၣ်စူၢ်က့ၤနာ်က့ၤယွၤ, ဒီးတၢ်ပာ်ကဲလၢတၢ်တီတၢ်လိၤလၢအဂီၢ်လီၤ. ဒ်န့ၣ်အသိးစီၤပီလူးတဲဘၣ်စ့ၢ်ကီးဝဲဒၣ် ပှၤအ့းဖ့းစူးဖိတဖၣ်ဒ်လီၤ. ဖျါဒၣ်ဖဲအ့းဖ့းစူးအဆၢဒိၣ် 2 အဆၢဖိ 8, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးလၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃုဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. အဃိန့ၣ်ဒီးပအိၣ်ဒီးတၢ်နာ်လီၤတံၢ်လီၤဆဲးန့ၣ် ကစၢ်ယွၤန့ၣ် ကပာ်တီပှၤလိၤပှၤသပှၢ်ကတၢၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီန့ၣ်မ့ၢ်ဝဲဒၣ် တၢ်နာ်ဟဲစိာ်န့ၢ်ပှၤတၢ်သးဒူဒီးတၢ်သးခု, တၢ်နာ်ဟဲစိာ်န့ၢ်ပှၤတၢ်သးဒူဒီးတၢ်သးခု. လံာ်မးသဲအဆၢဒိၣ် 14 အဆၢဖိ 23 ဒီးတုၤလၢ 31 န့ၣ် တဲဒၣ်ဘၣ်တဘျီန့ၣ်ဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဝဲဒၣ်လၢပီၣ်လဲၣ်အသးကံၢ်ပူၤ, ဒီးဃုဝးဝဲလၢလီၢ်ပီတဖၣ်လီၤ. အဂ့ၢ်ဒ်အံၤ, မ့ၢ်လၢကလံၤတလိၤအဃိ, ဒ်န့ၣ်အသိးလီၤ, မုၢ်နၤလွံၢ်တီၤတတီၤန့ၣ်ဒီး ယ့ၣ်ၡူးလဲၤဝဲဒၣ်ဆူအပျဲၢ်အအိၣ်, ဒီးအဝဲသ့ၣ်တဖၣ် အဝဲဟးလၢပီၣ်လဲၣ်အဖီခိၣ်, ဒီးဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢတၢ်တဃာ်အဃိ, အဝဲသ့ၣ်တဖၣ်န့ၣ်ဒီး ဖုးဘၣ်မးအသးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်အသ့ၣ်ညါဝဲဒၣ်လၢယ့ၣ်ၡူးတဘျီဃီန့ၣ်ဒီး အပျဲၢ်အဘီၣ်အကျါတဂၤလၢအမ့ၢ်စီၤပ့းတရူးန့ၣ်ဒီး စံးဝဲဒၣ်လၢ ယ့ၣ်ၡူးဧၢဒီး မ့မ့ၢ်နၤန့ၣ်ဒီး မၤလိာ်လၢ်ယၤဒ်သိး ယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးတဲဘၣ်အီၤလၢ အကဟဲဃီၤဝဲအဃိ စီၤပ့းတရူးယူၢ်လီၤလၢကဘီပူၤ ဒီးဟးဝဲဒၣ်လၢထံအဖီခိၣ်န့ၣ်လီၤ. ဘၣ်ဆၣ်တုၤလၢအထံၣ်ဝဲဒၣ် ကလံၤဆူၣ်ဆူၣ်ဆူၣ်ကလဲာ်ဒီး အဝဲသူၣ်ပျံၤသးဖုး ဒီးအဝဲလီၤဘျၢသီဝဲ, ဒီးကိးပသူထီၣ်ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးယ့ၣ်ၡူးန့ၣ် ယူာ်ဃီၤအစုဒီးဟံးက့ၤအီၤတကီၢ်ခါ, ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. အဃိန့ၣ်ဒီး တၢ်နာ်မ့ၢ်တအိၣ်ဘၣ်န့ၣ်ဒီး တဲဝဲဒၣ် တၢ်သးဒူအိၣ်ဝဲဒၣ်တသ့ဘၣ်. ဒ်န့ၣ်အသိးလီၤ, တၢ်သးခုကစီၣ်အဂီၢ်တခီ ဆိကမိၣ်တသ့လၢၤဘၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး တၢ်ကီတၢ်ခဲ တၢ်ပျံၤတၢ်ဖုးကအိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် ပတဘၣ်ပာ်အီၤလၢနီၣ်ဂံၢ်တၢဘၣ်. မ့ၢ်တခီန့ၣ်ဒီး ပကဘၣ်ကျဲးစၢးတိဖျိအီၤလၢတၢ်သးဒူ ဒီးလၢတၢ်နာ်အပူၤန့ၣ်လီၤ. တၢ်ကတိၤအိၣ်ဝဲဒၣ် တၢ်ပျံၤတၢ်သ့အံၤ ထဲသိးဒီးတၢ်နာ်တၢ်န့ၣ်လီၤ. ဒ်န့ၣ်အသိး တၢ်နာ်တအိၣ် တၢ်သးဒူတအိၣ်ဘၣ်. အဃိန့ၣ်ဒီး တၢ်ကီတၢ်ခဲ တၢ်ပျံၤတၢ်ဖုး ကအိၣ်ဝဲဒၣ်ကယၢၢ်, မ်ပကလဲၤခီဖျိသကိးအီၤလၢတၢ်နာ်, ဒီးပကလဲၤခီဖျိလၢပလဲၤခီဖျိအီၤဒ်န့ၣ်အဃိသတးန့ၣ်ဒီး ကဟဲစိာ်န့ၢ်က့ၤပှၤလၢ တၢ်သးဒူ ဒီးတၢ်သးခုစ့ၢ်ကီးန့ၣ်လီၤ. တၢ်ကတိၤလၢခံတစဲးလီၤ. တဲဝဲဒၣ်တၢ်နာ်န့ၣ်ဒီး မ့ၢ်တၢ်အကါဒိၣ်နီၢ်မးလၢပဝဲခရံာ်ဖိတဖၣ်အတၢ်အိၣ်မူပူၤန့ၣ်လီၤ. ပစံးပဝဲသ့လၢ တၢ်လၢတၢ်စူၢ်တၢ်နာ်န့ၣ်ဒီး မ့ၢ်ဝဲဒၣ် ပဝဲခရံာ်ဖိသ့ၣ်တဖၣ်အသွံၣ်ကျိၤန့ၣ်သ့ဝဲဒၣ်စ့ၢ်ကီးန့ၣ်လီၤ. တၢ်နာ်မ့ၢ်တအိၣ်ဘၣ်ဒီး တၢ်ဘၣ်ယွၤအသးန့ၣ် တသ့လ့ၤတက့ၢ်ဘၣ်ဒီး လၢတၢ်နာ်န့ၣ် ပကဘၣ်တၢ်ပာ်တီပာ်လိၤပှၤ, ဒီးပတၢ်နာ်အံၤန့ၣ်ဒီး သူၣ်ထီၣ်ပတၢ်အိၣ်မူသ့ဝဲဒၣ်အဃိန့ၣ် ပကဒုးကဲကပြီၤထီၣ်အီၤ တၢ်နာ်လၢအအိၣ်ပာ်စၢၤလၢပသးကံၢ်ပူၤန့ၣ်တက့ၢ်. ထဲနာ်ဆါယွၤ တၢ်ခဲလၢာ်န့ၣ်ဒီး ယွၤမၤတသ့, တၢ်ခဲလၢာ်န့ၣ် ယွၤမၤသ့တသ့ဘၣ်, ဒီးပှၤကညီ အိၣ်ဝဲဒၣ်သနာ်က့တသ့ဘၣ်ဒီးယွၤန့ၣ်တအိၣ်ဘၣ်. အဃိန့ၣ်ဒီး ပကဘၣ်တၢ်ပာ်တီပာ်လိၤပှၤလၢတၢ်နာ်, ဒီးပှၤတီပှၤလိၤအံၤ ကမူဝဲဒၣ်လၢတၢ်နာ်, ဒီးကမူလီၤထူလီၤယိာ်, ဒီးကမူသကိးဘၣ်ဒီးယွၤလၢတၢ်မူအကီၢ်, မူခိၣ်အဘီအမုၢ် ဟီၣ်ခိၣ်အသီအပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.